ကဲ, ဂီၤနံၤဟါနၤလၢအဂ့ၤ သမူသကိးခဲလၢာ်, အဝဲအဲၣ်ဒိးတဲန့ၢ်သုတၢ်ဂ့ၢ်တၢ်ကျိၤတခါ, တၢ်ဂ့ၢ်တၢ်ကျိၤတခါအံၤန့ၣ် အဝဲ လၢပယီၤကျိာ်န့ၣ်အိၣ်လံ, ယထံၣ်လၢ Karen National Union အဝဲထံၣ်ဒီး statement တဘ့ၣ် လၢ 6 လါအတီၢ်ပူၤ, တၢ်ဒုးတၢ်ယၤတၢ်ရဲၣ်တၢ်ကျဲၤခဲလၢာ်, အဝဲန့ၣ် ဒုၣ်ဒါသံဆံးအါလဲၣ်, ပှၤသံဆံးအါလဲၣ်, တၢ်ဒုးကဲထီၣ်ပှဲၤဘျီလဲၣ်န့ၣ်, အဝဲ KNU Karen National Union page ကွဲးလီၤဝဲဒၣ်န့ၣ်မ့ၢ်နီၤ. အဃိသတးန့ၣ် ယကတဲက့ၤလၢပှၤကညီကျိာ်လၢယနၢ်ပၢၢ်, အဝဲန့ၣ်တၢ်တခါ, ခံခါတခါန့ၣ် အဝဲတနံၤညါအံၤလၢ ကရံၣ်နံၣ်အကီၢ်န့ၣ် ဒုၣ်ဒါတအိၣ်သးကါလဲၣ်, ဒီးအဝဲန့ၣ် ပအဲၣ်ဒိး update တစဲးဖိဒ်န့ၣ်လီၤ. အဝဲ တလါညါအတီၢ်ပူၤန့ၣ် အဝဲ အခီပညီ 2023 ထီၣ်တလါဘဲတုၤလၢ 6 လါဘဲလၢာ်မ့ၢ်နီၤ. အနံၤန့ၣ် လၢကီၢ်သူလ့ၤတၢ်ပၢဟီၣ်ကဝီၤပူၤ, ကီၢ်သူလ့ၤတၢ်ပၢဟီၣ်ကဝီၤပူၤ လၢသုးက့နွံဘ့ၣ် ကီၢ်ရ့ၣ်နွံဘ့ၣ် အတၢ်တီခိၣ်ရိၣ်မဲအဖီလာ်န့ၣ် အဝဲ တၢ်ဒုးတၢ်ယၤန့ၣ် ကဲထီၣ်ဒၣ်ခဲလၢာ်န့ၣ် 2495 ဘျီနီၤ. တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ် 2495 ဘျီ, ဒုၣ်ဒါလၢအဘၣ်ဒိသံသ့ၣ်တဖၣ်န့ၣ် ပှၤတထံၣ်အဆိန့ၣ် တၢ်မနုၤအိၣ် ဘၣ်ဆၣ်နာ်တၢ်သ့ၣ်ညါ အစရီပတီၢ်လၢလီၤတံၢ်န့ၣ် သုးရ့ၣ်ခိၣ်န့ၣ်ယဲၢ်ဂၤ, သုးရ့ၣ်ခိၣ်ခံန့ၣ်ယဲၢ်ဂၤ, ဒီးဒ်သိးသုးဒ့ခိၣ်မ့ၢ်ဂ့ၤ သုးခိၣ်ယီၤမ့ၢ်ဂ့ၤန့ၣ် ပာ်ဃုာ်ဝဲဒၣ်ခွံဂၤ, ဒီးလၢအဂုၤအဂၤကျါစ့ၢ်ကီးန့ၣ် ကပာ်ဝဲဒၣ်န့ၣ်လီၤ. အဝဲန့ၣ်တၢ်လၢပအဲၣ်ဒိးတဲဖျါအီၤတခါ ဒီးတကးဒံးဘၣ်န့ၣ် လၢအဝဲဒုၣ်ဒါအပှၤသံခဲလၢာ်ဟီန့ၣ် 2632 ဂၤ, ဒုၣ်ဒါပှၤဟီန့ၣ်ခဲလၢာ်န့ၣ် သံဝဲဒၣ် 2632 ဂၤ, အခီပညီန့ၣ် ဒုၣ်ဒါအပှၤလၢသံသ့ၣ်တဖၣ် လၢပှၤကညီတၢ်ပၢဟီၣ်ကဝီၤပူၤ လၢကီၢ်သူလ့ၤတၢ်ပၢဟီၣ်ကဝီၤပူၤန့ၣ်လီၤ. ဒီးအဘၣ်ဒိဟီန့ၣ် အိၣ်ဝဲဒၣ် 1685 ဂၤ, 1685 ဂၤန့ၣ်လီၤ. ဒီးအဝဲန့ၣ် ပှၤကညီသံလၢပကတဲ KNLA အပှၤဟီန့ၣ် KNLA ဒီး KNDO အပှၤသံဟီန့ၣ် အိၣ်ဝဲဒၣ် 76 ဂၤ, ဒီးအဝဲန့ၣ်န့ၣ် အဘၣ်ဒိန့ၣ် 257 ဂၤန့ၣ်လီၤ. အဝဲမ့ၢ်ဝဲဒၣ်လၢ 6 လါအတီၢ်ပူၤအတၢ်ဒုးယၤရဲၣ်ကျဲၤ, ဒီး 6 လါအတီၢ်ပူၤအတၢ်ဒုး အတၢ်လဲၤတၢ်က့ၤ အခီပညီပကတဲတၢ်မၤနီၣ်မၤဃါအပူၤန့ၣ်လီၤ. ဒီးတၢ်လၢယအဲၣ်ဒိးတဲအါထီၣ်ခီန့ၣ် ဒ်လံာ်တဘ့ၣ်ကွဲးဝဲအသိးမ့ၢ်နီၤ, အဝဲ ပှၤကညီတနီၤနီၤပုၢ်ဝဲၢ် စှၤဒံစှၤဂၤမ့ၢ်နီၤ, KNU တဒုးတၢ်ဘၣ်, KNLA တဒုးတၢ်ဘၣ် မ့ၢ် NCA အပှၤမ့ၢ်တၢ်မနုၤန့ၣ်ဒုး တမ့ၢ်ခဲလၢာ်မ့ၢ်နီၤ, ဘၣ်သ့ၣ်တနီၤဒုးကအိၣ်, အဃိသတးန့ၣ်န့ၣ် ထံဖိကီၢ်ဖိလၢအဘၣ်ကီဘၣ်ခဲန့ၣ် အိၣ်ဝဲဒၣ်ပှၤခဲလၢာ်ပှၤယဲၢ်ကလီၢ်ဘျဲၣ်, ခဲလၢာ်န့ၣ်ပှၤယဲၢ်ကလီၢ်ဘျဲၣ်, ဒီးအဃိသတးန့ၣ်န့ၣ် တၢ်ဒုးတၢ်ယၤန့ၣ် အဒိ မ့ၢ်ကဲထီၣ်အဖုလၢတၢ်လီၢ်ကိးတီၤဒဲးန့ၣ် နဆိကမိၣ်သးပှၤကမျၢၢ်သ့ၣ်တဖၣ်န့ၣ် အဝဲန့ၣ်ကဘၣ်ကီဘၣ်ခဲဆံးအါလဲၣ်, ဒီးတၢ်သံတၢ်ပှၢ်သ့ၣ်တဖၣ်န့ၣ် ဆံးအါလဲၣ်န့ၣ် အဝဲတၢ်လၢပအဲၣ်ဒိးတဲလၢ အဝဲန့ၣ်ပကဘၣ်နၢ်ပၢၢ်အါထီၣ်တစဲးဖိ, တဆူညါတထံၣ်န့ၣ် တနီၤနီၤန့ၣ် ပုၢ်ဝဲၢ် ပကစၢ်ပုၢ်ကစၢ်ဝဲၢ်လီၤမ့ၢ်နီၤ, ပှၤတဂၤန့ၣ်ဒုးတၢ်လၢနဂၤတဒုးတၢ် ဘၣ်ဆၣ်ဒီး တၢ်လၢပကဘၣ်နၢ်ပၢၢ်န့ၣ် ပှၤဒုးတၢ်ဒီးပှၤယၤတၢ်န့ၣ် တဒ်သိးလိာ်သးဘၣ်. ပဘၣ်မၤသကိးဝဲတဂၤလၢအကျိၤအကျဲတနၢၤဒၣ်ဝဲလီၤ. ပှၤတဂၤအိၣ်လၢတၢ်ကပၤလီၤ, နမၤစၢၤတၢ်သ့, ပှၤတဂၤအကျိတသီၣ်ဘၣ်, နန့ၣ်မၤတၢ်သ့, ပှၤတဂၤအကျိတခါကျိဘၣ် နာ်က့န့ၣ်ဒုးတၢ်သ့လီၤ. တဘၣ်ဆိကမိၣ်ထဲ ပှၤလၢအကနၢၤတၢ်ကိးဂၤဒဲးန့ၣ် ထဲပှၤခးတၢ်န့ၣ် တမ့ၢ်မ့ၢ် ကဘၣ်ပာ်ဖှိၣ်မၤသကိးတၢ်ဒီး ပှၤအိၣ်ဝဲကလုာ်ကလုာ်လီၤမ့ၢ်နီၤ. နာ်က့လၢတၢ်ကလုာ်ကလုာ်န့ၣ် အဃိသတးန့ၣ် တဘျီတခီၣ်န့ၣ် တၢ်ထံၣ်ဖုၣ်ထံၣ်ဖုၣ်ထီအိၣ်ထီၣ်ဝဲ, အဃိသတးန့ၣ်န့ၣ် လၢတၢ်ထံၣ်ဖုၣ်ထံၣ်ဖုၣ်ထီဝဲန့ၣ် သုတအိၣ်တဂ့ၤအဂီၢ်န့ၣ် ပဃုသ့ၣ်ညါသကိး, မၤလီၤတံၢ်သကိး, တၢ်ဂံၢ်စၢ်အိၣ်ဖဲလဲၣ်, တၢ်ဂံၢ်ဆူၣ်အိၣ်ဖဲလဲၣ်, ပှၤကညီန့ၣ် အတလၢတပှဲၤနီတဂၤဘၣ်. အဃိသတးန့ၣ်ဒီး အတၢ်ဂံၢ်ဆူၣ်ကအိၣ်ဝဲဂၤနုာ်အနုာ် ဒီးတၢ်ဂံၢ်စၢ်ကအိၣ်ဝဲဂၤနုာ်အနုာ်လီၤ. အဃိသတးန့ၣ် တၢ်လၢယအဲၣ်ဒိးတဲအီၤန့ၣ် လၢ 6 လါကတီၢ်ပူၤန့ၣ် ဒုၣ်ဒါဘၣ်ဒိပှဲၤန့ၣ် သံပှဲၤန့ၣ်, ဒီးပှၤတနီၤနီၤန့ၣ် ကတဲဒၣ်လၢ ပှၤဝဲန့ၣ် ကရၢပှၤတၢ်ဖျဲတအိၣ်ဘၣ်, တၢ်ဒုးတၢ်ယၤတအိၣ်ဘၣ်, အတၢ်ခးတၢ်တအိၣ်ဘၣ်န့ၣ် အဝဲန့ၣ် ပတဲတသ့ကီးဘၣ်. ဒီးအိၣ်လီၤတတုၤလီၤထီၣ်ဘးဒီးပတဲသ့မး. အဃိသတးန့ၣ် ပကဘၣ်နၢ်ပၢၢ်လိာ်ပသကိးပသး ပမၤတၢ်ကသ့မနုၤလဲၣ်, ဒီးပ ခီပညီန့ၣ် ပမၤတၢ်ကသ့မနုၤလဲၣ်, ဒီးပဟ့ၣ်ဂံၢ်ဘါလိာ်ပသးကသ့မနုၤလဲၣ်. ပှၤတဂၤမၤန့ၢ်တၢ် နမ့ၢ်တဟ့ၣ်ဂံၢ်ဘါယံာ်ယံာ်ဒီးန့ၣ် အဝဲ သးတဟီၣ်လီၤယံာ်လီၤ. ပှၤတဂၤတမၤနၤတၢ်န့ၣ် နမ့ၢ်ပတြၢၤပတြၢၤအီၤဘျီန့ၣ် ကဲအီၤအမၤတၢ်လီၤ. နာ်က့ဒီးသ့န့ၣ်ကွၢ်လၢသး ပှၤကညီန့ၣ်ကွၢ်လၢတၢ်မၤန့ၣ်မ့ၢ်ဒၣ် တၢ်လၢပအဲၣ်ဒိး ဒုးသ့ၣ်ညါက့ၤန့ၣ်လီၤ. ဆူမဲာ်ညါတခါန့ၣ် အဝဲ မ့မ့ၢ်လၢတနံၤညါအံၤန့ၣ် အဝဲပယီၤန့ၣ် ဖဲဖၣ်စီ အတိၢ်မဲာ်ညါဖဲအဝဲန့ၣ် ကၠးပဲညိၣ်န့ၣ် ကဘီယူၤဟဲခးတၢ်တဘျုးဘၣ်လံ. ဘၣ်ဆၣ်နာ်က့ ပယီၤန့ၣ် အဝဲကဟဲထီၣ်ကဒါက့ၤတၢ်လီၢ်ဒ်သိးလၢပာ်တ့ 14, 13, 14 ဖဲန့ၣ်န့ၣ် ဟဲဝဲတန့ၢ်ဘၣ်. ဘၣ်ဆၣ်ဒီးဟဲတ့ၢ်လီၤဝဲဒၣ်အပှၤလၢကဘီယူၤဒုးအိၣ်ဝဲဒၣ်လံနီၤ. အဝဲန့ၣ်မ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤတခါလၢပအဲၣ်ဒိး update န့ၢ်ပုၢ်ဝဲၢ် လၢအအိၣ်လၢတၢ်လီၢ်ယံၤသ့ၣ်တဖၣ်နီၤ. ဒီးပှၤကညီလၢအနၢ်ပၢၢ်ပယီၤကျိာ်သ့ၣ်တဖၣ်ဒုးအိၣ်လံ. ပှၤကညီလၢအတနၢ်ပၢၢ် မ့ၢ်နၢ်ပၢၢ်ကဒါကယဲၢ် အဲၣ်ဒိးနၢ်ဟူပှၤကညီကျိာ်သ့ၣ်တဖၣ်ဒုး ပတဲက့ၤလၢဆၢကတီၢ်ခဲအံၤလီၤ. တၢ်ဘျုး.